နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဒံကိးဂၤ, တနၤညါအံၤဒီး ကဘၣ်ဟဲတဲလီၤတၢ်ကစီၣ်တစဲးဖိလီၤ. ဖဲမဟါတနံၤ ယကတိၤလီၤတၢ်ဒီး ဘၣ်စံးဘျုးဘၣ်ဒီပုၢ်ဒီဝဲၢ်သ့ၣ်တဖၣ် တံၤသကိးသ့ၣ်တဖၣ်နီၤ ကတိၤဟ့ၣ်ဂံၢ်ဟ့ၣ်ဘါယၤ လၢ Messenger ဒီးအိၣ် လၢအဝဲဒၣ် comment ပူၤ လၢ Facebook မ့ၢ်ဂ့ၤ လၢ page မ့ၢ်ဂ့ၤအိၣ်, ဒီးလၢ YouTube ပူၤသနာ်က့နီၤ ပှၤဟဲဟ့ၣ်ဂံၢ်ဟ့ၣ်ဘါ ပှၤဟဲပာ်ဖျါထီၣ်ဝဲဒၣ် တၢ်ထံၣ်သ့ၣ်တဖၣ်န့ၣ် ဒီဒူၣ်အဃိသတးဒီးန့ၣ်ဒီး အါဒၣ်တၢ်တက့ၢ် မ့ၢ်ဝဲဒၣ်တၢ်ကတိၤဟ့ၣ်ဂံၢ်ဟ့ၣ်ဘါန့ၣ်လီၤ. အဃိသတးဒီး စံးဘျုးစံးဖှိၣ်ဘၣ် ပှၤကွၢ်တၢ်ဖိသ့ၣ်တဖၣ် တံၤသကိးသ့ၣ်တဖၣ်ဒိၣ်မးန့ၣ်လီၤ. လၢကတဲတ့ၢ်မးလၢတၢ်ဘၣ်သဂၢၢ်ဒီးတၢ်ကီတၢ်ခဲဆၢကတီၢ်ခါ, အနီၢ်ကီၢ်န့ၣ်ဒုးတတုာ်ဒုးတတုာ်ဒံးဘၣ် ဘၣ်ဆၣ်သနာ်က့ဒီး ယအိၣ်ဒီးတၢ်ဘၣ်ယိၣ်ဒိၣ်မး ခီဖျိလၢ ယတယာ်ကွၢ်န့ၣ် ခီပညီန့ၣ် မ့ၢ်တပူၤဖျဲးဘၣ်ဒုးကဘျးလီၤ ကကါန့ၣ်မး. အဃိသတးန့ၣ်ဒီး ယဆၢမုၢ်လၢ်တခါလၢ တၢ်လၢတနံၣ်ဘၣ်တနံၣ်န့ၣ် တၢ်ခိတၢ်သွဲအကစၢ်သ့ၣ်တဖၣ် အသုဝဲသ့ၣ်တဖၣ်န့ၣ်ဒီး ပကတဲတ့ၢ်မးလၢအအိၣ်ဒီးတၢ်ဖံးတၢ်မၤဒီဒူၣ်နီၤ လၢကဘၣ်လူၤဆဲးကွၢ်ဝဲဒၣ် ပှၤတဂၤဘၣ်တဂၤ တဂၤဘၣ်တဂၤလၢ အဝဲဒၣ် bank ကစၢ်သ့ၣ်တဖၣ်န့ၣ် ဆှၢန့ၢ်အသုဝဲသ့ၣ်တဖၣ် အဂ့ၢ်အကျိၤန့ၣ် အဃိသတးဒီးန့ၣ်ဒီး ယဆၢမုၢ်လၢ်ခူသူၣ်လၢယသးကံၢ်ပူၤလၢ မ့ၢ်သ့ခီန့ၣ်ဒီး ယဆိကမိၣ်သးလၢယကပူၤဖျဲးကကါန့ၣ်မးနီၤ. အဃိသတးဒီးန့ၣ်ဒီး တၢ်ဘျုးဒိၣ်မးလီၤ. တံၤသကိးသ့ၣ်တဖၣ်လၢသုကတိၤဟ့ၣ်ဂံၢ်ဟ့ၣ်ဘါယၤအဃိ တၢ်ဘျုးဖးဒိၣ်န့ၣ်လီၤ. ဆိကမိၣ်သးလၢတၢ်အိၣ်မူဒီးပကဘၣ်ခါထီၣ်ခီၣ်လဲၤဆူညါလီၤ. ပကအိၣ်ဒီးတၢ်ဘၣ်ယိၣ်ဘၣ်ဘီလီၤစိၤလီၤဃၣ်ဒုးတသ့ဘၣ်. အဃိသတးဒီးန့ၣ် တနၤညါအံၤဟံးန့ၢ်ဝဲဒၣ်တၢ်ကစီၣ်တခါလၢ KIC ကညီတၢ်ကစီၣ်ဝဲၤလီၢ်ခိၣ်သ့ၣ် အဝဲကွဲးဝဲတၢ်ကစီၣ်တခါအံၤ ဘၣ်ထွဲဘၣ်ဃးလိာ်သးဒီးလၢ သုးက့လွံၢ်တကပၤအပူၤ ကွဲးဝဲဒၣ်ခိၣ်တီတဲဝဲဒၣ် ဘျံးတဝဲၢ်ကီၢ်ရ့ၣ် လၢမုၢ်လါကီၢ်ဆၣ်ပူၤ ဟံၣ်တနီၤဘၣ်တၢ်ဒွဲၣ်အူကွံာ်အီၤ ဒီးသဝီဒီတဖျၢၣ်ဘၣ်ဃ့ၢ်ပူၤဖျဲးသး အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ ကွဲးဝဲဒၣ်ဒ်န့ၣ်, ဒီးအဝဲမုၢ်နံၤမုၢ်သီခီန့ၣ် လါယနူၤအါရံၤ 11 သီ 2022 နံၣ် KIC အခီပညီန့ၣ် ကွဲးလီၤဝဲဒၣ်တၢ်ကစီၣ်တခါအံၤဖဲ မဟါတနံၤ အဝဲန့ၣ်တၢ်ကဲထီၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ကဲထီၣ်ဝဲဒၣ်လၢဘျံးတဝဲၢ်ကီၢ်ရ့ၣ်တကပၤန့ၣ်လီၤ. ဘျံးတဝဲၢ်န့ၣ်ဒီးပသ့ၣ်ညါအီၤလီၤတၢ်လီၤ. မ့ၢ်ဝဲဒၣ်လၢသုးက့လွံၢ်အတၢ်ပၢဟီၣ်ကဝီၤတကပၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါဒ်အံၤ, KNU ကညီဒီကလုာ်စၢဖှိၣ်ကရၢတၢ်ပၢဟီၣ်ကဝီၤ ဘျံးတဝဲၢ်ကီၢ်ရ့ၣ် လၢမုၢ်လါကီၢ်ဆၣ်ပူၤ ပယီၤသုးဒွဲၣ်အူပဝိၣ်ကိသဝီဖိအဟံၣ်ယဲၢ်ဖျၢၣ်ဝံၤအလီၢ်ခံ တကီၢ်ခါခဲအံၤ လီၢ်ကဝီၤဖိတဖၣ်ဘၣ်ဃ့ၢ်ပူၤဖျဲးသး သဝီဒီတဖျၢၣ်ညါအဂ့ၢ်န့ၣ် လီၢ်ကဝီၤဖိတဖၣ် စံးဝဲအသိးသ့ၣ်ညါဘၣ်န့ၣ်လီၤ. အဝဲန့ၣ်ဘၣ်တၢ်ပာ်ဖျါဝဲဒၣ်လၢပှၤသဝီဖိသ့ၣ်တဖၣ် တဲဝဲဒၣ်လၢပယီၤန့ၣ် ဒွဲၣ်ဝဲဒၣ်သဝီန့ၣ် ကိးဝဲဒၣ်လၢ အူပဝိၣ်ကိသဝီ အဃိသတးဒီးန့ၣ်ဒီး ပှၤသဝီဖိသ့ၣ်တဖၣ်န့ၣ် တဲဝဲဒၣ်ဒၢးန့ၣ် ပယီၤန့ၣ် ဟဲဒွဲၣ်ဝဲဒၣ်ခဲလၢာ်န့ၣ် ယဲၢ်ဖျၢၣ်, ခီဖျိလၢပယီၤဟဲနုာ်လီၤဒွဲၣ်ဝဲဒၣ်ဒၢးသ့ၣ်တဖၣ်န့ၣ် ပှၤသဝီဖိသ့ၣ်တဖၣ်န့ၣ်ဒီး လၢတၢ်ပျံၤတၢ်ဖုးန့ၣ် ပကတဲတ့ၢ်မးလၢဘၣ်စံၣ်ဝဲဒၣ်ဒီသဝီန့ၣ်လီၤ. ဒ်သိးဒီးယတဲတ့ၢ်လံအါစုအါဘျီသိးလီၤ တၢ်လၢပယီၤန့ၣ် ဟဲနုာ်လီၤလၢပဒူပသဝီ ပတၢ်လီၢ်တၢ်ကျဲန့ၣ် တမ့ၢ်ဟဲဝဲဒၣ်လၢတၢ်အဲၣ်တၢ်ကွံဘၣ်. မ့ၢ်ဟဲဝဲဒၣ်လၢတၢ်အဲၣ်တၢ်ကွံ မ့ၢ်တမၤဒူမၤဟ့သးဘၣ် မ့ၢ်တဟဲဒွဲၣ်ပှၤဒၢးပှၤလီၢ်ဘၣ်န့ၣ် ယဆိကမိၣ်သးလၢတၢ်ကီတၢ်ခဲတအိၣ်ထီၣ်ဒီးအသုဝဲသ့ၣ်တဖၣ်ဘၣ်. ဘၣ်ဆၣ်နာ်က့ခီဖျိလၢအသုဝဲသ့ၣ်တဖၣ်မၤထီၣ်သကဲးပဝးဒံးအဃိသတးန့ၣ် ဒုးကဲထီၣ်ဝဲဒၣ်တၢ်သူၣ်ပျံၤသးဖုးလၢပှၤသဝီဖိသ့ၣ်တဖၣ်ဒိၣ်မးန့ၣ်လီၤ. အဃိသတးန့ၣ် ယဆိကမိၣ်သးလၢအသုဝဲသ့ၣ်တဖၣ်ကတီၤပာ်လၢကမၤတၢ်မုာ်တၢ်ခုၣ်ဆဲးဆဲးနီၢ်နီၢ်ဒီးပှၤကလုာ် ကလုာ်အဂၤကလုာ်ဒူၣ်သ့ၣ်တဖၣ်လၢထံလီၢ်ကီၢ်ပူၤန့ၣ် အသးတအိၣ်ဘၣ်. အသးမ့ၢ်အိၣ်န့ၣ် ယဆိကမိၣ်သးလၢအဝဲကဘၣ်သူၣ်ထီၣ်ဆိပာ်စၢၤတၢ်သူၣ်တီသးလီၤလံ ဟဲနုာ်လီၤလၢဒူသဝီသ့ၣ်တဖၣ်န့ၣ် ကဘၣ်ပာ်ဖျါထီၣ်တၢ်အဲၣ်တၢ်ကွံ, ကဘၣ်ပာ်ဖျါထီၣ်ဝဲဒၣ်တၢ်မဲာ်မုာ်နါဆၢ, တမ့ၢ်ဟဲဒီးမၤပျံၤမၤဖုးတၢ်ဒံးဘၣ်. အဃိသတးန့ၣ် ယဆိကမိၣ်သးလၢအခိၣ်နၢ်သ့ၣ်တဖၣ်မ့ၢ်နဲၣ်လီၤအီၤ, မ့ၢ်သိၣ်လိအီၤသီလိအီၤန့ၣ် နဟဲဝဲနုာ်လၢဒူသဝီပူၤန့ၣ် မၤသုသးနါစံၣ်နါစိၤတဂ့ၤ, သုမ့ၢ်မၤန့ၣ် ပကဟ့ၣ်သုတၢ်စံၣ်ညီၣ်လီၤန့ၣ် ယဆိကမိၣ်သးတၢ်ကလုၢ်ဒ်န့ၣ်မ့ၢ်လီၤန့ၣ် တၢ်ကီတၢ်ခဲတအိၣ်ဘၣ်. တၢ်မုာ်တၢ်ခုၣ်န့ၣ် အိၣ်ထီၣ်ဒၣ်ဝဲ direct လီၤ. အဝဲန့ၣ်ပတဲသ့လီၤ. ခီဖျိလၢဟဲဒီးနမၤသးဒ်အံၤ နဟးဒွဲၣ်ပှၤဒၢးပှၤလီၢ် နဟးခးအီၣ်ပှၤထိၣ်ပှၤဆီ ကဲထီၣ်တၢ်သူၣ်ပျံၤသးဖုးအဃိသတးဒီးအဝဲန့ၣ် တၢ်မုာ်တၢ်ခုၣ်န့ၣ် တဲအီၤတဂ့ၤ အကဲထီၣ်တသ့ဘၣ်န့ၣ်လီၤ. ကဲဆူမဲာ်ညါ ကွဲးကဒီးဝဲဒၣ်ဒ်အံၤ, ပယီၤသုးလၢအဒွဲၣ်အူလီၢ်ကဝီၤဖိအဟံၣ်န့ၣ် မ့ၢ်ဝဲ ခလရ 285 သုးရ့ၣ် ဒီးဖဲလါယနူၤအါရံၤ 8 သီအနံၤန့ၣ် သုးကျိၤအနီၣ်ဂံၢ်ကအိၣ် 285 ဟဲထီၣ်ဝဲ ဒီးခးလီၤနါစိၤကျိဖးဒိၣ်တဖၣ် ဆူဒူသဝီပူၤအဂ့ၢ်န့ၣ် လီၢ်ကဝီၤဖိတဖၣ်စံးဝဲန့ၣ်လီၤ. နထံၣ်ဧါန့ၣ် ဒ်န့ၣ်လီၤ. ခီဖျိလၢတချုးဟဲဝးလီၤဒံးဘၣ်အခါန့ၣ် ဟဲခးလီၤဝဲဒၣ်ကျိဖးဒိၣ်လၢပှၤဒၢးပူၤပှၤလီၢ်ပူၤ, ပှၤရၤဧၢ, တၢ်လၢဒူပူၤသဝီပူၤနသ့ၣ်ညါ, ပှၤအိၣ်ဒၣ်ပှၤကူဖိပှၤကညီဖိ ပှၤအိၣ်ဒၣ်ပှၤသဝီဖိလီၤ. အဃိသတးဒီးနခးလီၤဒီးတၢ်နသ့ၣ်ညါ, ဖဲန့ၣ်န့ၣ် အိၣ်ဒီးပှၤဒၢးအိၣ်ဒီးပှၤလီၢ် ပှၤဟံၣ်ပှၤဃီအိၣ်, ပှၤသးသမူအိၣ်, ပှၤဖိသၣ်အိၣ်, ပှၤသးပှၢ်အိၣ်, ပှၤပိာ်မုၣ်အိၣ် ပှၤပိာ်ခွါအိၣ် အဃိသတးဒီးန့ၣ် တကးဘၣ်ဟဲတုၤန့ၣ် ခးလီၤဝဲဒၣ်ထုးထုးလီၤ. ခးလီၤဝဲဒၣ်န့ၣ်ဒီး ဝံၤဘျီန့ၣ် တဲဝဲဒၣ်အသုးကျိၤန့ၣ် အနီၣ်ဂံၢ်ကအိၣ်ဝဲဒၣ် 200 ညါ တဲဝဲဒၣ်ဒ်န့ၣ်, အဝဲန့ၣ်ပှၤသဝီဖိသ့ၣ်တဖၣ်ပာ်ဖျါထီၣ်ဝဲဒၣ်န့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါဒ်အံၤ, ခီဖျိပယီၤသုးခးလီၤကျိဖးဒိၣ်ဒီးဒွဲၣ်အူကွံာ် လီၢ်ကဝီၤဖိအဟံၣ်အဃီတဖၣ်အဃိ, KNU ဘျံးတဝဲၢ်ကီၢ်ရ့ၣ်သုးက့လွံၢ် လၢမုၢ်လါကီၢ်ဆၣ်ပူၤ ပဝိၣ်ကီၢ်သဝီ, ဒူယ့ပံၤစီၤ, မြို့ဟောင်း, ကဒဲ, မဒီဒီးမ့ၢ်ထ့ၣ်သဝီဖိတဖၣ် အိၣ်လၢသဝီပူၤတဘူၣ်လၢၤဘၣ်, ဒီးဘၣ်ဟးစံၣ်ပလဲၤသးသဝီဒီတဖျၢၣ်ကဲထီၣ်သးန့ၣ်လီၤ. အဝဲန့ၣ်ဘၣ်တၢ်ပာ်ဖျါဝဲဒၣ်လၢဘျံးတဝဲၢ်ကီၢ်ရ့ၣ်သုးက့လွံၢ် အဝဲဒၣ်လၢမုၢ်လါကီၢ်ဆၣ် အဝဲဒၣ်ပာ်ဖျါထီၣ်ဝဲဒၣ်ဒ်န့ၣ် လၢကီၢ်သူလ့ၤတကပၤဖဲဖဲန့ၣ်န့ၣ် ပာ်ဖျါထီၣ်ဝဲဒၣ်ဒူသဝီသ့ၣ်တဖၣ်န့ၣ်တဘျုးဖျၢၣ် အမံၤအသၣ်သ့ၣ်တဖၣ်န့ၣ် တဲဝဲဒၣ်လၢ ပှၤသဝီဖိသ့ၣ်တဖၣ်န့ၣ် ဘၣ်စံၣ်ပလဲၤကွံာ်အသးလၢသဝီဒီတဖျၢၣ်အပူၤ အဝဲန့ၣ်မ့ၢ်ဝဲဒၣ်တၢ်ကဲထီၣ်အသးန့ၣ်လီၤ. ယဆိကမိၣ်သးမ့ၢ်လၢကတဲဝဲဒၣ် ကဆဲးခူၣ်ဝဲဒၣ်ပယီၤအဂီၢ် တနၢ်ဟူနီတထံၣ်ဘၣ်. ကွဲးကဒီးဝဲဒၣ်ဆူမဲာ်ညါဒ်အံၤ ဖဲလါယနူၤအါရံၤ 8 သီအနံၤ လၢမုၢ်လါ PDF သုးပာ်ဖှိၣ် ဒီးပယီၤသုးတဖၣ်အဘၢၣ်စၢၤ PDF သုးပာ်ဖှိၣ် တၢ်တခါဒ်တပၣ် KNLA ဘၣ်နၤ အဃိသတးဒီး အဝဲန့ၣ်တမ့ၢ်ပမံၤအီၤန့ၣ်သုးက့လွံၢ်အခံလၢကဘၣ်ခးပယီၤဘၣ်. အဃိသတးဒီးတၢ်လၢပသ့ၣ်ညါဘၣ်တခါန့ၣ် ယဆိကမိၣ်သးပှၤဟူးပှၤဂဲၤဖဲဖဲန့ၣ်ခါခါအံၤန့ၣ် လၢအကဲထီၣ်တၢ်ကစီၣ်ခါခါအံၤ လၢအခးလီၤသးလၢပယီၤန့ၣ် ကမ့ၢ်ဝဲဒၣ် PDF သ့ၣ်တဖၣ်န့ၣ်လီၤ. ယဆိကမိၣ်ဒ်န့ၣ် တၢ်ကစီၣ်တကွဲးဝဲဒၣ်ဒ်အံၤလီၤဒီး ဖဲလါယနူၤအါရံၤ 8 သီနံၤ လၢမုၢ်လါ PDF သုးပာ်ဖှိၣ် ဒီးပယီၤသုးတဖၣ်အဘၢၣ်စၢၤတၢ်ခးလိာ်သးကဲထီၣ်ဒံးဖဲပဝိၣ်ကီၢ်သဝီပူၤ ဒီးခီဖျိတၢ်ခိးထုးပယီၤသုးဒီးမ့ၣ်ပိၢ်အဃိ ပယီၤသုးသံကွံာ်လွံၢ်ဂၤ ဘၣ်ဒိ 20 အဖီခိၣ် ပယီၤသုးတဖၣ်အံၤ က့ၤဒွဲၣ်အူကွံာ် ပဝိၣ်ကီၢ်သဝီဖိတဖၣ်အဟံၣ်အဂ့ၢ်န့ၣ် လီၢ်ကဝီၤဖိတဂၤစံးဝဲဒ်န့ၣ်လီၤ. အဝဲအံၤန့ၣ် တဲဝဲဒၣ် PDF သ့ၣ်တဖၣ် ပာ်ဖှိၣ်ထီၣ်အသး ယဆိကမိၣ်သး PDF လၢအဟူးဂဲၤဖဲန့ၣ်န့ၣ် ကအိၣ်တဘျုးဖု ယဆိကမိၣ်ဒ်န့ၣ် ပာ်ဖှိၣ်သးန့ၣ်ဒုး ခီပညီကဘၣ်အိၣ်ဝဲဒၣ်ခံဖုလၢအဖီခိၣ်မး ပာ်ဖှိၣ်သးဝံၤဘျီန့ၣ်ဒီး ခိးခးဝဲဒၣ် ခိးထုးဝဲဒၣ် တဲဝဲပယီၤသုးဒီးမ့ၣ်ပိၢ်ဖဲဖဲန့ၣ်န့ၣ်ဒီး ပယီၤသုးန့ၣ်သံတုၤဝဲဒၣ်တပျၢ်ဃီန့ၣ်လွံၢ်ဂၤ ဒီးဘၣ်ဒိဝဲဒၣ်အဂၤ 20 ခီဖျိလၢတၢ်ဂ့ၢ်တၢ်ကျိၤတခါအံၤအဃိန့ၣ် ပယီၤသုးန့ၣ်အသးတမုာ်ဘၣ်. အပှၤသံလွံၢ်ဂၤဒီးအပှၤဘၣ်ဒိအဂၤ 20 န့ၣ် အဝဲသးတမုာ်ဘၣ်. အဃိန့ၣ် အဝဲက့ၤလီၤဝဲဒၣ်လၢသဝီပူၤ ကိးဝဲဒၣ်လၢပဝိၣ်ကိသဝီန့ၣ် အဝဲပဟးဒွဲၣ်ဝဲဒၣ်ပှၤသဝီဖိသ့ၣ်တဖၣ်န့ၣ် အဟံၣ်တဲဝဲဒၣ်ဒ်န့ၣ် ပှၤသဝီဖိလၢအထံၣ်တၢ်သ့ၣ်တဖၣ်န့ၣ် တဲဖျါထီၣ်ဝဲဒၣ်ဒ်န့ၣ်န့ၣ်လီၤ. လၢတၢ်ဂီၤပူၤဒုးပထံၣ်ဘၣ်ကစီဒီး ပှၤဒၢးန့ၣ် အဟံၣ်န့ၣ်ဒုးတ့ဝဲဒၣ်လၢပကတဲဘံလါမ့ၤနီၤ အထူၣ်န့ၣ်လၢသ့ၣ် ပှၤဟံၣ်န့ၣ်ဒုး မ့ၢ်ဟံၣ်လၢအဂ့ၤလီၤ မ့ၢ်တဲလိၤ မ့ၢ်ဟံၣ်လၢအကဲဟံၣ်သ့ၣ်ဘၣ်လီၤ. ဒွဲၣ်အူက့ၤဝဲဒၣ်အိၣ်တ့ၢ်က့ၤဝဲထဲဟံၣ်ထူၣ်လၢဘံလါမ့ၤတခါန့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ, ခီဖျိပယီၤသုးဘၣ်ဒီးမ့ၣ်ပိၢ် ဒွဲၣ်အူကမျၢၢ်အဟံၣ်တၢ်ဂ့ၢ်အံၤအဃိ, သဝီဖိတဖၣ်အိၣ်လၢသဝီပူၤတဘူၣ်လၢၤဘၣ်, ဘၣ်စံၣ်ထီၣ်လၢာ်လံ. အနီၢ်နီၢ်ခီန့ၣ် ပယီၤသုးအံၤ ကဒွဲၣ်အူသဝီဒီတဖျၢၣ်ညါလီၤ. ခီဖျိလၢ PDF ဟဲတုၤဆိအဃိ ဒွဲၣ်အူဝဲချုးယဲၢ်ဖျၢၣ်လီၤ. ဘၣ်စံးဘျုးစံးဖှိၣ်ဘၣ် PDF သ့ၣ်တဖၣ်ဒိၣ်မး, ခီဖျိလၢသုဟူးသုဂဲၤဖဲဖဲန့ၣ်န့ၣ်ဒီး အဝဲဒၣ်ပယီၤန့ၣ် ဒွဲၣ်အူဝဲဒၣ်ပှၤသဝီဖိဖဲန့ၣ်န့ၣ် အဒၢးတန့ၢ်ခဲလၢာ်ဒီတသဝီဘၣ်, ဒွဲၣ်အူချုးဝဲဒၣ်တၢ်ထဲယဲၢ်ဖျၢၣ်လီၤ. တၢ်ဘျုးဒိၣ်မးလီၤ PDF သုမ့ၢ်ကဲပှၤကညီဘၣ်ဖုးတဂၤဂၤ, သုမ့ၢ်နၢ်ဟူဘၣ်ဖုးယဲၢ်တၢ်ကစီၣ်တခါအံၤဒီး စံးဘျုးစံးဖှိၣ်သုဒိၣ်မးလီၤ. လၢသုကဲထီၣ်ဂၢၤကဲထီၣ်တီၤ လၢလီၢ်ကဝီၤဖဲန့ၣ်န့ၣ် ဒီးသဒၢပှၤသဝီဖိသ့ၣ်တဖၣ်အဃိ တၢ်ဘျုးဒိၣ်မးလီၤ. ပှၤသဝီဖိတတဲဝဲဒၣ်ဒ်န့ၣ်, PDF ဟဲမ့ၢ်တတုၤဘၣ်ဒီးလီၤတံၢ်လီၤ ဒွဲၣ်ဝဲဒၣ်ဒီသဝီတဲဝဲ, ခီဖျိလၢဟဲတုၤအဃိသတးန့ၣ် ဒွဲၣ်ဝဲဒၣ်ချုးထဲယဲၢ်ဖျၢၣ်လီၤ. အဝဲသ့ၣ်အပှၤဘၣ်အဃိအသးတမံဘၣ်, ဒီးက့ၤမၤကဒါလၢလီၢ်ကဝီၤဖိလီၤ. အဂ့ၢ်န့ၣ် လီၢ်ကဝီၤဖိတဂၤစံးဘၣ် KIC န့ၣ်လီၤ. အဝဲအံၤန့ၣ်ဒီး မ့ၢ်ဝဲဒၣ်တၢ်ကစီၣ်လၢကွဲးဝဲဒၣ် ကွဲးကဒီးဝဲဒၣ်ဆူမဲာ်ညါ လၢန့ၣ်အမဲာ်ညါဖဲအပူၤကွံာ်, လၢန့ၣ်အမဲာ်ညါဖဲအပူၤကွံာ် ခီၣ်ထံၣ်ဖိနီၤ ပှၤကိးယၤတဂၤန့ၣ် ယကဆီၣ်ပံာ်ဆီ internet ဒံး, ဒိတၢ်ဂီၤမူပှၤမ့ၢ်ကိးယၤအံၤပှၤ တဲတၢ်တချုးဘၣ်နီၤ. ကဲ, လၢန့ၣ်အမဲာ်ညါဖဲအပူၤကွံာ်လါယနူၤအါရံၤ 4 သီအနံၤစ့ၢ်ကီး တၢ်ခးလိာ်သးကဲထီၣ်ဖဲ ကဒဲသဝီပူၤတဘျီဒံးအသိး ပယီၤသုးကိးမၢဆူၣ်လီၢ်ကဝီၤ သဝီဖိအဂၤ 20 လၢကနဲၣ်ပၠးန့ၢ်အဝဲသ့ၣ်ကျဲအဂ့ၢ်န့ၣ် ပှၤလၢအထံၣ်ဒီးအမဲာ်တဖၣ်စံးဝဲန့ၣ်လီၤ. ခီပညီန့ၣ် ပှၤလၢထံၣ်တၢ်ဒီး ပှၤလၢထံၣ်ဘၣ်ဝဲဒၣ်လၢအမဲာ်သ့ၣ်တဖၣ်န့ၣ် တဲဘၣ်ဝဲဒၣ်ဒ်န့ၣ်, အဃိသတးဒီးန့ၣ် ဖဲန့ၣ်အခါန့ၣ်ဒီး တဲဝဲဒၣ်ပယီၤသုးန့ၣ် မၢဆူၣ်ဝဲဒၣ် ပှၤသဝီဖိန့ၣ်အဂၤ 20, အဝဲန့ၣ် ကိးဝဲဒၣ်လိၤလိၤလီၤ အဂၤ 20 မၢဝဲဒၣ် ပှၤကလဲၤနဲၣ်ပၠးအကျဲ, မ့ၢ်မၢပှၤလဲၤနဲၣ်ပၠးအကျဲန့ၣ် မ့ၢ်ကလဲၤလၢ PDF အိၣ်ဃီဧါ မ့ၢ်ဟးကျဲတဘၣ်ဘၣ်အဃိ ကလဲၤလၢတၢ်လီၢ်တတီၤတီၤဒီး မၢပှၤသဝီဖိလဲၤဆှၢအီၤဒ်န့ၣ်ဃီ တဲတဘၣ်ဘၣ်. အဝဲန့ၣ် ပှၤလၢအထံၣ်တၢ်လၢအမဲာ်သ့ၣ်တဖၣ်န့ၣ် တဲဝဲဒၣ်ဒ်န့ၣ်လီၤ. ဒီးလၢအကတၢၢ်န့ၣ် တၢ်ကစီၣ်ကွဲးဝဲဒၣ်ဒ်အံၤ, လၢဘျံးဒဝဲၢ်ကီၢ်ရ့ၣ် လၢမုၢ်လါကီၢ်ဆၣ်အပူၤ တကီၢ်ခါခဲအံၤ ပှၤဃ့ၢ်မှံဟးဖျိးခဲလၢာ်အိၣ်ဝဲ 6500 ဃၣ်ဃၣ်, ဒီးအဝဲသ့ၣ်အဂီၢ်လိၣ်ဘၣ်တၢ်အီၣ်တၢ်အီ တၢ်ဆီၣ်ထွဲမၤစၢၤတဖၣ်ဒံးအဂ့ၢ်န့ၣ် သ့ၣ်ညါဘၣ်လၢ ပှၤလၢအမၤစၢၤတၢ်တဖၣ်အအိၣ်န့ၣ်လီၤ. အဝဲန့ၣ်ဒီး ပှၤလၢအမၤစၢၤတၢ်သ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ် ခဲခါအံၤန့ၣ် တဲဝဲဒၣ်လၢဖဲဘျံးဒဝဲၢ်ကီၢ်ရ့ၣ်တၢ်လီၢ် ဖဲအဝဲဒၣ်တၢ် သဘံၣ်သဘုၣ်ကဲထီၣ်အလီၢ်န့ၣ် ပှၤလၢစံၣ်တၢ်ဒုးသ့ၣ်တဖၣ်န့ၣ် ကအိၣ်ဝဲဒၣ်အဂၤ 6500, ဒီးတဲဝဲဒၣ်ပှၤသ့ၣ်တဖၣ်န့ၣ် လိၣ်ဘၣ်ဝဲဒၣ် တၢ်အီၣ်တၢ်အီဒီးတၢ်ဆီၣ်ထွဲမၤစၢၤသ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်လၢသုးက့လွံၢ်တကပၤ PDF အတၢ်ဟူးတၢ်ဂဲၤ ခိးတြီဆၢဝဲဒၣ်ဒုၣ်ဒါပယီၤသ့ၣ်တဖၣ်အကစီၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် KIC အတၢ်ကစီၣ်လၢမုၢ်တနၤညါအံၤ ယဟံးန့ၢ် ဒီးယဟဲဒုးသ့ၣ်ညါကဒါက့ၤ တမူတကိးသ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုး.